ဖဲ 2023 လါ December တလါညါလီၤမ့ၢ်နီၤ. ဒီးဖဲအံၤပဝဲဒၣ်အိၣ်ဝဲဒၣ်ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်တဖၣ် ဟဲဝဲဒၣ်လၢကီၢ်တဘျုးဘ့ၣ်ညါဖဲပှၤဖိသၣ်မ့ၢ်နီၤ. အဃိန့ၣ် တဟါညါပကစးထီၣ်ပ sound service မ့ၢ်နီၤ. လၢတၢ်န့ၣ်အဃိန့ၣ် အကဲဒၣ်အဆိကတၢၢ် ပကသးဝံၣ်တၢ်မ့ၢ်နီၤ. ကဲကဲ, တၢ်, တၢ်သီၣ်နီတဂၤလဲၣ်လဲၣ်, ဟါလၢအဂ့ၤ, မ့ၢ်သးခုဧါ, မ့ၢ်သးခုန့ၣ် ဒဲကံတထံၣ်, okay. ထံၣ်ဘၣ်ခုဒိၣ်မး, သးခုဒိၣ်လၢယမဲာ်တသီၣ်လၢၤဒီး, ကဲ အဝဲ မတၤဂၤသးဝံၣ်, မတၤဂၤသးဝံၣ်ယဲနၤလၢကစၢ်ခရံာ်တၢ်အဲၣ်ဘၣ်လဲၣ်. ယဆိကမိၣ်ဒ်ပသးဝံၣ်ဘၣ်ကိးဂၤဒဲးလီၤနီၤ. ပှၤလၢဆ့ၣ်နီၤလၢသုးခိၣ်သုးဃၢၤဖဲ, သုးခိၣ်သုးဃၢၤဖဲသုးနိးစဲးအစုတုၤတရၢၣ်န့ၣ်မ့ၢ်နီၤ, ပကဟံးစုကွၢ်မဲာ်လိာ်သးတကဲးနီၤ, တဲလိာ်သးတဂၤဒီးတဂၤလၢ ယထံၣ်ဘၣ်နၤ, နဟဲတုၤယသးခုဒိၣ်မးလီၤနီၤ. ပကသးဝံၣ်ဝဲဒၣ်ယအဲၣ်နၤလၢကစၢ်ခရံာ်တၢ်အဲၣ်မ့ၢ်နီၤ. တၢ်သးဝံၣ်မ့ၢ်စးထီၣ်န့ၣ် ပနိးစဲးစုန့ၢ်လံနီၤ. ဒုးဆၢထၢၣ်န့ၣ်နီၤ, ဆၢထၢၣ်နိးစဲးလိာ်သး, ဆ့ၣ်နီၤတဂ့ၤနီၤ, မၤသးဖှံထီၣ်သးတစဲးဖိ, ဒုးသးခုတမ့ၢ်ယၤဒုးတဲ, okay, စးထီၣ်နီၤ, သးဝံၣ်မ့ၢ်ဒိၣ်, သးဝံၣ်ပှၤ တံၢ်နီၤ. ထွဲဒီးမၤစၢၤ, တၢ်န့ၣ်ပတၢ်အိၣ်ဖှိၣ် မ့မ့ၢ်လၢဖိသၣ်ကရၢ ပိာ်မုၣ်ကရၢန့ၣ် အိၣ်တစှၤမ့ၢ်လွံၢ်ဘျီဘၣ်မးနီၤ, ဖိသၣ်ကရၢကဘၣ်ခံဘျီ, ဒီးပိာ်မုၣ်ကရၢခံဘျီမးနီၤ, ဒီးဟံၣ်ဖိဃီဖိကရၢသုတထံၣ်ဒံးဘၣ်မးနီၤ, သနာ်က့ဟီန့ၣ် ပတၢ်တိာ်ပာ်အိၣ်မးနီၤ, လၢခဲမဟိတနံၣ် ပကစးထီၣ်ဝဲလၢဟံၣ်ဖိဃီဖိကရၢ, ဒီးသရၣ်မုၣ် ယသရၣ်မုၣ်ဒီး တတဲဒၣ်အါဘၣ်မးနီၤ, သနာ်က့အကဲပှၤတဂၤလၢအသူၣ်အိၣ်သးအိၣ်ပဝဲဒၣ်ဒိၣ်မးနီၤ, ဒီးထီဘိလီၤမးနီၤ, အသံကွၢ်ဝဲဒၣ်လၢပှၤကညီဖိသ့ၣ်တဖၣ်တၢ်ဖံးတၢ်မၤဒ်လဲၣ် ဘၣ်ဆီၣ်ထွဲမၤစၢၤဒ်လဲၣ်မးနီၤ, မ့ၢ်သရၣ်တဂၤလၢ ထီဘိဟ့ၣ်ဂံၢ်ဟ့ၣ်ဘါပှၤနီၤ, ဒီးသ့ၣ်နီၣ်ပှၤလၢတၢ်ထုကဖၣ်မးနီၤ, ခဲန့ၣ်ပကွဲမုာ်ဘၣ်အီၤနီၤ, ဒီးလၢကဟဲဒီး ကကတိၤတၢ်ဒီးဟ့ၣ်ဂံၢ်ဟ့ၣ်ဘါပှၤမးနီၤ. Good evening, everyone. ဟါလၢအဂ့ၤကိးဂၤဒဲးနီၤ. It's a pleasure and a blessing to be with you all. မ့ၢ်တၢ်သးခုဒိၣ်မးလၢ ဟဲအိၣ်ဘၣ်ဒီးသုဖဲတဟါညါလီၤမးနီၤ. I love camps. အဝဲဒၣ်ဘၣ်ဃးလၢတၢ်သွဲၣ်န့ၣ် သးအဲၣ်ဝဲဒၣ်ဒိၣ်မးလီၤ. So this is just so exciting for me to be here with you with your big family camp. မ့ၢ်လၢယကီၢ်ဒ်မ့ၢ်တၢ်သူၣ်ဘိၣ်သးဝးဒိၣ်မးလၢပကဟဲဘၣ် camp ဖးဒိၣ်ယါလီၤမးနီၤ. And the same, I bring you greetings from our EUM headquarters from Wak. ဂၤဘၣ်လံ လီၤအဲၣ်ရၣ်နီၤ. ယသးခုစံးဘျုးဘၣ်ကစၢ်ယွၤနီၤ လၢ ဒီးသးခုထံၣ်ဘၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ ဒီးတချုးလၢစးထီၣ်ဝဲဒၣ် တဲဘၣ်ဃးဝဲဒၣ်လၢ Canada နီၤ တၢ်ဝဲဒၣ်တၢ်အိၣ်ဖှိၣ်တၢ်သူၣ်ထီၣ်သးသ့ၣ်တဖၣ်န့ၣ် ယအဲၣ်ဒိးမ့ၢ်စဲးလီၤဝဲဒၣ်ယကစၢ်သး ဒီးယဒီပုၢ်ဝဲၢ်မုၣ်သ့ၣ်တဖၣ်အံၤမ့ၢ်နီၤ. ယၤန့ၣ် ယမံၤမ့ၢ်ဝဲဒၣ် Alexander Singh နီၤ အဝဲဒၣ်မံၤလၢပှၤကညီကျိာ်ကဲဝဲဒၣ်ဝါဂ့ၤဆၢနီၤ ခဲခဲအံၤ ယအိၣ်ဝဲဒၣ်လၢ Windsor, Ontario လၢ Canada တပၤမ့ၢ်နီၤ. ဟဲကိးဂၤဒဲး, ယမံၤလၢ လ့မူဖီ, ဒီးအဝဲဒၣ်ယအိၣ်ဝဲဒၣ်လၢ Canada စ့ၢ်ကီးလီၤ. ဒီးတၢ်လီၢ်န့ၣ်ကိးဝဲဒၣ်လၢ Edmonton, Alberta. တၢ်ဘျုး. ဂီၤလၢအဂ့ၤကိးဂၤဒဲး, ယၤန့ၣ် ယမိၢ်ယုၢ်န့ၣ် ယမံၤလၢနီၢ်ဆၣ်ကွီၤထူ, ဘၣ်ဆၣ်သနာ်က့န့ၣ် အါတက့ၢ်ပှၤကိးယၤလၢဆၣ်ဖိလီၤနီၤ. အဝဲယအိၣ်ဝဲဒၣ်လၢ Ottawa, Ontario, Canada. ဒီးယကစးထီၣ်တဲဝဲဘၣ်ဃးဝဲဒၣ်လၢပဝဲဒၣ် Canada တၢ်အိၣ်ဖှိၣ် စးထီၣ်သးဒ်လဲၣ်မ့ၢ်နီၤ. ခဲခဲအံၤဒုး ပမ့ၢ်က့ၤကွၢ်ကဒါအံၤန့ၣ် ပတၢ်အိၣ်ဖှိၣ်န့ၣ် ခီဖျိလၢပဟဲဝဲဒၣ်လၢကီၢ် Canada နီၤ လၢညါကန့ၣ် ပကဲဝဲဒၣ်ပှၤသ့ၣ်တဖၣ်ဒ်လဲၣ်လၢပကဲဝဲဒၣ် ပှၤမုၢ်နံၤနံၤဖိလၢလဲၤထီၣ်ဘါယွၤဆူၣ်ဆူၣ် လဲၤအဝဲဒၣ်သူၣ်ဝံၣ်သးဆၢတၢ်မးမးလီၤ. ဘၣ်ဆၣ်သနာ်က့ ဖဲပလဲၤတုၤလၢ Canada ဘျီန့ၣ် ပတူၢ်ဘၣ်ဒ်သိး အဝဲဒၣ်ခီဖျိလၢ language barrier နီၤ ခီဖျိလၢကတိၤပှၤကျိာ်တဘၣ်ဘၣ် တနၢ်ပၢၢ်တၢ်ဘၣ် သတးဒီးပမိၢ်ပပၢ်သ့ၣ်စ့ၢ်ကီး အဝဲသ့ၣ်ဘၣ်ဂုာ်ကျဲးစၢးမၤလိဝဲဒၣ်ကလၤဝါကျိာ်န့ၣ်လီၤ. ကဲဝဲဒၣ်တၢ်ကီတၢ်ခဲဒိၣ်မး ဒီးဖဲဖဲန့ၣ် အဆၢကတီၢ်စ့ၢ်ကီးန့ၣ် ပတူၢ်ဘၣ်ဒ်သိးမ့ၢ်က့ၤကွၢ်ကဒါအံၤမ့ၢ်နီၤ ပနီၢ်သး တၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် လီၤစၢ်ဝဲဒၣ်ဖးဒိၣ်ကံမ့ၢ်နီၤ. အဃိန့ၣ် ဖဲ 2018 န့ၣ် ပတံၤ Jimmy နီၤ တံၤသရၣ် Jimmy အဝဲလဲၤအိၣ်ကိးဝဲဒၣ် Edmonton အဝဲဒၣ် group သ့ၣ်တဖၣ်မ့ၢ်နီၤ. ဒီးတၢ်ပညိၣ်ဟီဒုန့ၣ် လၢကဟးက့ၤကဒါက့ၤဝဲဒၣ်ဖဲ 2019 ဒီးဂာ်ဖှိၣ်က့ၤကဒါဝဲဒၣ်ပဝဲဒၣ် Canada အဝဲဒၣ် ပှၤမုၢ်နံၤနံၤဖိသ့ၣ်တဖၣ်. ဘၣ်ဆၣ်သနာ်က့ 2019 န့ၣ် တၢ်မနုၤဒုးကဲထီၣ်သးလဲၣ် COVID နီၤ COVID လီၤဝဲဒုန့ၣ် ခီဖျိလၢတၢ်တြီသ့ၣ်တဖၣ်န့ၣ် အိၣ်ဝဲဒၣ်အါမးအဃိန့ၣ် တတုၤလၢၤဝဲဒၣ် အဝဲဒုနီတထံၣ်ဘၣ်နီၤ အဝဲဒုတၢ်ပညိၣ်သ့ၣ်တဖၣ်န့ၣ် ပ accomplish အီၤတန့ၢ်ဘၣ်မ့ၢ်နီၤ ပမၤအီၤတန့ၢ်ဘၣ်. ဘၣ်ဆၣ်သနာ်က့နီၤ အဝဲဖဲ 2019 န့ၣ် ကစၢ်ယွၤမၤတၢ်သ့လီၤ. ဘၣ်မနုၤဃိလဲၣ် ပဝဲဒၣ်သးစၢ်ဖဲအံၤခံဂၤသၢဂၤနီၤ နီၢ်ၡဖိယၤ ဒီး အဝဲဒၣ်အိၣ်ဒံးတဂၤဒံး အမံၤလၢမုၢ်ကပြုၢ်စိ အိၣ်ဝဲဒၣ်သၢဂၤလီၤ. ကစၢ်ယွၤ မ့ၢ်က့ၤကွၢ်ကစၢ်ယွၤမၤတၢ်လၢပဂီၢ်န့ၣ် ဖးလီၤလးညါမ့ၢ်နီၤ. ပတလိၣ်ဘၣ်ဝဲဒၣ် တၢ်အိၣ်ဖှိၣ်သရၣ် ပတလိၣ်ဘၣ်တၢ်အိၣ်ဖှိၣ်သူၣ်ကံၢ်သးပှၢ်သ့ၣ်တဖၣ်လၢ က ဒ်လဲၣ် ကစးထီၣ်မၤန့ၢ်တၢ်လၢပဂီၢ်ဘၣ်မ့ၢ်နီၤ. ကစၢ်ယွၤသူဝဲဒၣ်ပဝဲဒၣ်သးစၢ်သ့ၣ်တဖၣ်န့ၣ် ပမ့ၢ်က့ၤကွၢ်ကဒါက့ၤဝဲဒၣ်န့ၣ် 2019 ဖဲန့ၣ် အဆၢကတီၢ်တၢ်ပညိၣ်လၢ အဝဲဒၣ်ပကဂာ်ဖှိၣ်က့ၤဝဲဒၣ်ပှၤ မုၢ်နံၤနံၤဖိသ့ၣ်တဖၣ်န့ၣ် တကဲထီၣ်ဝဲ ဘၣ်ဆၣ်သနာ်က့နီၤ ပဝဲဒၣ်သးစၢ်သၢဂၤ ဒ်လဲၣ်သ့ၣ်ညါဘၣ်လၢညါကဲန့ၣ် ပှၤကျိာ်တ အဝဲဒုးအကျိာ်တလိၤနီတဂၤဘၣ်မ့ၢ်နီၤ တဲ ဘၣ်ဆၣ်သနာ်က့ ကစၢ်ယွၤသူပှၤလၢကဂာ်ဖှိၣ်ကဒါက့ၤပှၤမ့ၢ်နီၤ ပဘါယွၤဝဲဒၣ်သၢဂၤလီၤ. စးထီၣ်ဖဲန့ၣ်န့ၣ် အဝဲပမၤလိဝဲဒၣ်လံာ်စီဆှံစ့ၢ်ကီးလီၤမ့ၢ်နီၤ. ပမၤဝဲဝဲဒၣ်ဟီဒုးလၢ Zoom တပၤ ခီဖျိလၢ Canada န့ၣ် အလဲၢ်ဒိၣ်မး ဒီးပတထံၣ်လီၤဘၣ်သးညီညီဘၣ်အဃိန့ၣ် ပမၤဝဲဒၣ်လၢ Zoom ပမ့ၢ်အိၣ်ဝဲဒၣ်သၢဂၤဘၣ်ဆၣ်သနာ်က့ မ့ၢ်အိၣ်ခံဂၤဘၣ်ဆၣ်သနာ်က့ မ့ၢ်အိၣ်တဂၤဘၣ်ဆၣ်သနာ်က့ တၢ်ဂံၢ်တၢ်ဘါန့ၣ်အိၣ်ဒီးပှၤလီၤ. ပသးဆူၣ်ဒိၣ်မးအဃိန့ၣ် ပစဲးလဲၤလီၤ. ဒီးအါစုအါဘျီစ့ၢ်ကီး ပတူၢ်ဘၣ်ဒ်သိး အဝဲဒၣ်ပတၢ်လဲၤန့ၣ် လၢနီၢ်ခိတပၤန့ၣ် ပလီၤဘှံးအံၤမး ပတတူၢ်ဘၣ်ဒ်သိး ပှၤတဟဲ ကနၣ်ဃုာ်ပှၤ အဝဲဒုးနီတဂၤဘၣ်မ့ၢ်နီၤ. ပတူၢ်ဘၣ်ဒ်သိး ပကဲဝဲဒၣ်ဆီဖိဃဲလီၤမ့ၢ်နီၤ. ညါက့တမံၤတမံၤ ကစၢ်ယွၤမၤတၢ်သ့ ပတၢ်နာ်န့ၣ် အဝဲလၢပကစဲးလဲၤဒီးမၤတၢ်လၢကစၢ်ယွၤန့ၣ် အဂီၢ်န့ၣ် အဝဲဒုးပစဲးလဲၤလီၤ. ဒီးဖဲ 2020 န့ၣ်နီၤ ပထီၣ်ဘၣ်စ့ၢ်ကီးနီၤ ပဝဲဒၣ်သးစၢ်သ့ၣ်တဖၣ် ပထီၣ်ဘၣ်စ့ၢ်ကီးတၢ်မၤလိနီၤ. အကဲဝဲဒၣ် ဒီးတနံၣ်တနံၣ်တနံၣ် ပှၤဒုးအိၣ်ဝဲဒၣ်လၢ ကိးဝဲဒၣ်လၢ annual leadership training နီၤ. ဖဲန့ၣ်စ့ၢ်ကီးန့ၣ် ပဝဲဒၣ်နီၢ်သးသ့ၣ်တဖၣ်န့ၣ် လၢကမၤယွၤတၢ်န့ၣ် ဆူၣ်ထီၣ်ဝဲဒၣ်ဒိၣ်မးလီၤ. ဒီးပဟးက့ၤကဒါက့ၤဒီး ပစးထီၣ်မၤဝဲဒၣ်နီၤ အဝဲဒုးပစဲးမၤဝဲဒၣ် Zoom တၢ် divine worship နီၤ လၢပက ဒီး တၢ် divine worship န့ၣ် တဲလၢ မုၢ်ထူၣ်တၢ်ဘါမ့ၢ်နီၤ. မုၢ်ထူၣ်တၢ်ဘါသ့ၣ်တဖၣ်န့ၣ် မ့ၢ်အိၣ်ခံဂၤသၢဂၤဘၣ်စဲးလဲၤလီၤနီၤ. တုၤလၢခဲကနံၣ်အံၤလီၤ. ဘျီပမၤအါထီၣ်စ့ၢ်ကီးဒီးလၢ Friday Vespers သ့ၣ်တဖၣ်လၢပကဂာ်ဖှိၣ်လိာ်သးမၤလိဘၣ်လံာ်စီဆှံ သကိးမ့ၢ်နီၤ. ဒီးပဘၣ်ဆဲးလဲၤဒ်ဒုတဘျုးနံၣ်ညါ, က့ၤကွၢ်ကဒါလၢ 2021 န့ၣ် ပတၢ်နာ်သ့ၣ်တဖၣ်ဒီး ပတၢ်အဝဲဒၣ် ဒ်လဲၣ် ပတၢ်သ့ၣ်ညါဘၣ်ဃးဒီးကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် အါဒိၣ်မးလီၤ. မ့ၢ်က့ၤကွၢ်ကဒါန့ၣ် ကစၢ်ယွၤန့ၣ် အဝဲဒၣ်ကတဲာ်ကတီၤပှၤ ဒ်သိးပကမၤတၢ်မၤလီၤမ့ၢ်နီၤ. ဖဲဆၢကတီၢ်ဝဲအံၤ တံာ်တာ်ဝဲဒၣ်တဘျုးနံၣ်ညါ ဘၣ်ဆၣ်သနာ်က့န့ၣ် အဝဲမၤတၢ်လီၤ. ဒီးတုၤလီၤလၢ 2022 န့ၣ် အဝဲဒၣ်ပလဲၤဝဲဒၣ်လၢ youth camp နီၤ, youth camp လၢအဝဲဒၣ်အမဲရကၤတပၤ, ဒီးဖဲဖဲန့ၣ်စ့ၢ်ကီး ပထံၣ်ဘၣ်လိာ်သးလၢသမူသကိးသ့ၣ်တဖၣ်န့ၣ်ဒီး ပတၢ်နာ်နီၤ လၢအဲၣ်ဒိးမၤကစၢ်ယွၤအတၢ်မၤစ့ၢ်ကီးသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်အါမးလီၤ. အဃိန့ၣ် ပဟးက့ၤကဒါက့ၤဒီးပဂာ်ဖှိၣ်နီၤ, ပကိးပမိၢ်ပပၢ် ပကိးပပုၢ်ပဝဲၢ်ဒ်သိးပကဂာ်ဖှိၣ်လီၤက့ၤသးနီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ လၢလါ September အဝဲဒၣ် 2 သီတုၤလၢ 4 သီန့ၣ် လၢပနီၢ်ၡးဖိသ့ၣ်အိၣ်လီၢ်န့ၣ်မ့ၢ် Ottawa န့ၣ်မ့ၢ်နီၤ, အကဲဝဲဒၣ်တၢ်ဆိကတၢၢ်တဘျီလၢကဲဝဲဒၣ်ဟံၣ်ဖိဃီဖိတၢ်မူထီၣ်ဂဲၤထီၣ်န့ၣ် အိၣ်ထီၣ်ဝဲဒၣ်နီၤ, အဝဲဒၣ်ပတၢ်ထံၣ်ဖှိၣ် တၢ်ထံၣ်ဖှိၣ်လိာ်သးမ့ၢ်နီၤ. ဒီးခံဘျီတဘျီန့ၣ် လၢလါ November 11 သီတုၤလၢ 13 သီ ဖဲ 2020 နံၣ်န့ၣ် ကဲဝဲဒၣ်ခံဘျီတဘျီစ့ၢ်ကီးလီၤ. လၢပနီၢ်ၡးဖိအဝဲဒၣ်အအိၣ်စ့ၢ်ကီးလီၤနီၤ Ottawa န့ၣ်. ဒီးမ့ၢ်က့ၤကွၢ်ကဒါလၢ 2023 န့ၣ် ပထံၣ်ဘၣ်က့ၤဝဲဒၣ်နီၤ ကစၢ်ယွၤမၤတၢ်သ့ၣ်တဖၣ်န့ၣ်အါမးနီၤ, လၢပဂီၢ်ပမိၢ်ပပၢ်ပပုၢ်ပဝဲၢ်လၢတဘျီအခါနီၤ ဟးယံၤဒီးကစၢ်ယွၤန့ၣ် ဟးက့ၤ အဝဲဒၣ် မၤက့ၤဝဲဒၣ်ကစၢ်ယွၤအတၢ်မၤနီၤ, ပထံၣ်အဝဲသ့ၣ် participate နီၤ, ပၣ်ဃုာ်ဂီၢ်ဃုာ်ဝဲဒၣ်လၢပတၢ်ဖံးတၢ်မၤသ့ၣ်တဖၣ်လၢပမၤလိလံာ်စီဆှံမ့ၢ်ဂ့ၤနီၤ, ပမၤဝဲဒၣ် Sabbath School မ့ၢ်ဂ့ၤနီၤ, လၢပမုၢ်ထူၣ်တၢ်ဘါ ပဘါသကိးယွၤသ့ၣ်တဖၣ်မ့ၢ်ဂ့ၤ, လၢ Zoom မ့ၢ်ဂ့ၤမ့ၢ်နီၤ, အဝဲသ့ၣ်န့ၣ်ဟးက့ၤကဒါအီၤလီၤဒီး ဘၣ်ပသးမုာ်ဒိၣ်မးနီၤ, ခီဖျိလၢကစၢ်ယွၤအတၢ်မၤန့ၣ် အဝဲဒၣ် ကတဲာ်ကတီၤဝဲဒၣ်လၢပဂီၢ်မ့ၢ်နီၤ. ဒီးဖဲ 2023 န့ၣ်နီၤ အဝဲဒၣ်တၢ်မူထီၣ်ဂဲၤထီၣ်သၢခါတခါန့ၣ် ဘၣ်ဝဲဒၣ်လၢ ပဒီပုၢ်ဝဲၢ်မုၣ်နီၤ အဝဲဒၣ်လ့မူအအိၣ်လၢ Edmonton န့ၣ်နီၤ, လၢ Canada ဒီဘ့ၣ် အဝဲဒၣ်အကျါန့ၣ်နီၤ, အဝဲဒၣ်တၢ်မူ ဟံၣ်ဖိဃီဖိ အဝဲဒၣ်တၢ်မူထီၣ်ဂဲၤထီၣ် အဝဲဒၣ် တၢ်အိၣ်ဖှိၣ်န့ၣ် ကဲထီၣ်ဝဲဒီး လွံၢ်ဘျီတဘျီန့ၣ် ဘၣ်ဝဲဒၣ်လၢယအိၣ်နီၤ, ဖဲလါ August ဖဲ 2023 အံၤနီၤ အပူၤကွံာ်လီၤ. ဒီးအဝဲဒၣ် ဒီးပဆဲးလဲၤဝဲဒၣ် ရုၢ်ရုၢ်လီၤမ့ၢ်နီၤ. ပဝဲဒၣ်န့ၣ် Canada န့ၣ် ခီဖျိလၢမ့ၢ်ဝဲဒၣ် ကီၢ်အလဲၢ်ခံဘ့ၣ်တဘ့ၣ်မ့ၢ်နီၤ, အဒိၣ်ကတၢၢ်ခံဘ့ၣ်တဘ့ၣ်လၢဟီၣ်ခိၣ်ချၢန့ၣ် ပကလဲၤလၢတဂၤအိၣ်တဂၤအိၣ်န့ၣ် အယံၤဝဲဒၣ်ဒိၣ်မး, ပဘၣ်လဲၤယူၤ, ယကလဲၤလၢဒ့မုၣ် လ့မူအိၣ်န့ၣ် ကဘၣ်လဲၤယူၤဝဲဒၣ် 5 နၣ်ရံၣ် 6 နၣ်ရံၣ်ညါမ့ၢ်နီၤ. တၢ်ဆၢကတီၢ်သ့ၣ်တဖၣ်န့ၣ် အဝဲဒၣ် ဆီတလဲစ့ၢ်ကီးလီၤ. ဒီးတၢ်ဒ့ၣ်စၢၤသ့ၣ်တဖၣ်န့ၣ် ယံၤဝဲဒၣ်ဒိၣ်မး, ခီဖျိလၢတၢ်ဝဲန့ၣ်အဃိဒီး လၢပဝဲဒၣ်အိၣ်ဝဲဒၣ်တၢ်လီၢ်န့ၣ် ပအိၣ်ဝဲဒၣ်ကီးကီးလၢ small group သ့ၣ်တဖၣ်မ့ၢ်နီၤ. အဝဲဒၣ်ဒီးလၢ small group အဝဲအပူၤန့ၣ် ပမၤလိဘၣ်ဃးကစၢ်ယွၤကလုၢ်ကထါနီၤ. အဝဲဒၣ် ဒီးပဘါသကိးယွၤဟံၣ်ဖိဃီဖိတၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီးလီၤ. ဒီးပဆဲးလဲၤဝဲဒၣ် ဒ်န့ၣ်တုၤလၢမုၢ်မဆါန့ၣ်ဒီး တၢ်ဂုၤဂၤသ့ၣ်တဖၣ်န့ၣ် ယကဟ့ၣ်လီၤကဒါလၢယဒီပုၢ်ဝဲၢ်သ့ၣ်တဖၣ်အစုပူၤနီၤ. ယအဲၣ်ဒိးဟ့ၣ်ဒုးကွၢ်သုတၢ်ဂီၤတစဲးဖိနီၤ. နီၢ် Alex တဲဒၣ်ဆၢကတီၢ်မုၢ်ကဂၤတန့ၢ်ဘၣ်, အဃိန့ၣ် ယဆိကမိၣ်မ့ၢ်ယပျးဒၣ်န့ၣ် အလဲၤဧါတလဲၤဧါနီၤ. အဝဲအံၤန့ၣ်မ့ၢ်ဝဲဒၣ် ကတၢၢ်တဘျီဖဲ Windsor နီၤ, တၢ်ဂီၤတဘ့ၣ်အံၤန့ၣ် ပတၢ်အိၣ်ဖှိၣ်ဖိဟဲအါဝဲဒၣ်လၢပအိၣ်လၢ Ontario လၢမုၢ်ထီၣ်တကပၤနီၤ, ဟဲက့ၤကဒါက့ၤဒုးဖးအါဖိလံနီၤ. အဝဲဒ်သိးနီၢ် Alex တဲဝဲဒၣ်ဖဲမုၢ်ကၢန့ၣ်လီၤ. ခီၣ်ထံးဒုးပစးထီၣ်သၢဂၤနီၤ လၢသူၣ်ဘီၣ်သးစၢ်, ပတူၢ်ဘၣ်ဝဲဒၣ်လၢကစၢ်ယွၤအတၢ်ကိးပှၤသပှၢ်ကတၢၢ်အဃိသတးန့ၣ်န့ၣ် အဝဲသးစီဆှံကစၢ်ယွၤဒုးမၤတၢ် ဒီးလဲၤတၢ်ဒီးပှၤ ဒီးပရဲၣ်ကျဲၤဝဲဒၣ်တၢ်အိၣ်ဖှိၣ်သ့ၣ်တဖၣ် ကဲထီၣ်ဝဲဒၣ်သးတဆီဘၣ်တဆီန့ၣ်လီၤနီၤ. ဒီးခဲကနံၣ်န့ၣ် ယအဲၣ်ဒိးတဲပၠးသုလၢအဝဲဒၣ် ပတၢ်အိၣ်ဖှိၣ်ဖိလၢ Canada ပူၤမ့ၢ်နီၤ, ပှၤလၢအဘျၢထံန့ၣ် အိၣ်ဝဲဒၣ် 120 ဆူဖီခိၣ်, ဒီးမ့မ့ၢ်လၢအဝဲဒၣ် senior youth န့ၣ် ပတၢ်န့ၣ်အိၣ်ဝဲဒၣ် 22 ဂၤ, ဒီးမ့မ့ၢ်လၢ junior youth န့ၣ် ပတၢ်န့ၣ်အိၣ်ဝဲဒၣ် 24 ဂၤ, ဒီးမ့မ့ၢ်လၢဖိသၣ်ဟီဒုန့ၣ် ပတၢ်န့ၣ်အိၣ်ဝဲဒၣ် 17 ဂၤ, ဒီးမ့မ့ၢ်လၢဖိသၣ်အနီၢ်ဆံးဆံးဖိလၢအီၣ်နုၢ်သ့ၣ်တဖၣ်န့ၣ်အီၤဒု ပတၢ်န့ၣ်အိၣ်ဝဲဒၣ်ဒီဒိၣ်ညါမ့ၢ်နီၤ. အဃိန့ၣ် အဝဲဒၣ်ပ Canada ဖိတၢ်အိၣ်ဖှိၣ်ဖိ တၢ်ကွဲးနီၣ်ကွဲးဃါသ့ၣ်တဖၣ်မ့ၢ်နီၤ. အဝဲယကတဲပၠးဝဲဒၣ်သုဘၣ်ဃးလၢတၢ်လၢပမၤသ့ၣ်တဖၣ် လၢကီၢ် Canada ကိာ်ပူၤ, ပအိၣ်တၢ်လီၢ်တၢ်ကျဲဒ်လဲၣ်ဒိၣ်မး, တသ့ဖဲသ့ ဒ်သိးနီၢ် Alex အိၣ်န့ၣ် အဝဲမၤစၢၤစ့ၢ်ကီး ကရၢကရိစ့ၢ်ကီးဝဲဒၣ်တၢ်အိၣ်ဖှိၣ် ဖဲအဝဲအိၣ်တတီၤနီၤ, ပအိၣ်စ့ၢ်ကီးဝဲဒၣ်ဒီး အဝဲ တၢ်လဲၤအိၣ်သကိးဝဲဒၣ် ဟံၣ်ဖိဃီဖိသ့ၣ်တဖၣ်နီၤ, ပလဲၤဘါသကိးယွၤ ပလဲၤ သူၣ်ဖှံသးညီစၢၤ ဒ်သိး မုၢ်ကတဲာ်ကတီၤနံၤဟါခီမ့ၢ်ဂ့ၤ, ဒ်သိးလၢအိၣ်ဘှံးနံၤမ့ၢ်ဂ့ၤ ပပာ်ဖှိၣ်ထီၣ်လိာ်သးနီၤ, ဒ်သိးလၢပကရ့လိာ်မုာ်လိာ်သးဒီး ပကသ့ၣ်ညါအါထီၣ်ကဒါက့ၤဝဲဒၣ် ဟံၣ်ဖိဃီဖိတဒူၣ်ဒီးတဒူၣ်န့ၣ် အဝဲသ့ၣ်အတၢ်အိၣ်သးဒ်လဲၣ် ဒီးအဝဲသ့ၣ် ပကတဲယၤလဲၣ် အတၢ်နာ် ဒီးအတၢ်လဲၤတၢ်လၢကစၢ်ယွၤန့ၣ်န့ၣ် အဆူၣ်ထဲလဲၣ်လံလဲၣ်, ဒီးအကြၢးမၤအါထီၣ်ဒံးဧါ မၤ ခီပညီန့ၣ်န့ၣ် ဘၣ်ရ့ဒ်လဲၣ် ဒီပုၢ်ဝဲၢ်လွံၢ်ဂၤ တနံၤညါအံၤ သုတူၢ်လိာ်ဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ် ပှၤလၢအုၣ်က့ၤခီၣ်က့ၤသုဒီး သုဆၢတဲာ်ဝဲဒၣ်လၢ ကပိာ်ခံ ခီဖျိလၢဒိးစံးဘျုးဘျၢ ဒီးပကွၢ်ဃုလၢတၢ်အိၣ်ဖှိၣ်အဃိဒီး ကမ့ၢ်ယွၤပှၤတၢ်မၢဖိ ကဒိးဘျၢသုလၢ ပၢ်ကစၢ် ဖိကစၢ် သးစီဆှံကစၢ်မံၤန့ၣ်လီၤ.